Okay နီၤ, ဂီၤလၢအဂ့ၤဒီပုၢ်ဝဲၢ်သ့ၣ်နီၤ, တနံၤညါအံၤန့ၣ်နီၤ, အဝဲဒၣ် တဘျီညါအံၤ တၢ်ဖံးတၢ်မၤအါထီၣ်တစဲးတမှဲၤအဃိန့ၣ် ဆ့ၣ်နီၤလၢအီၤဒီးတချုးအါဘၣ်နီၤ. အဃိန့ၣ် အဲၣ်ဒိးဟဲတဲဒၣ်ဒီပုၢ်ဝဲၢ်သ့ၣ်တဖၣ်န့ၣ် တနံၤညါအံၤမ့ၢ်နီၤ, ယထံၣ်ဝဲဒၣ် ပဝဲဒၣ်ကညီဒီတကလုာ်စၢဖှိၣ်ကရၢ စဲးထိလီၤဝဲဒၣ်ဘၣ်ဃးဒီးလၢကလဲၤလၢ Federal Democracy ကီၢ်စၢဖှိၣ် အဃိန့ၣ် ယမ့ၢ်ဘၣ်က့ၤကွၢ်ကဒါက့ၤ ပကစဲးထိလီၤပမံၤလၢ Federal Democracy ကီၢ်စၢဖှိၣ်လၢကီၢ်ပယီၤဒီတဘ့ၣ်န့ၣ် ကလုာ်ဒူၣ်ခဲလၢာ်ကဘၣ် အဝဲဒၣ်ကဘၣ်သဘီတူာ်လၢၤပှၤ, ဒီးတကးဒံးဘၣ်န့ၣ် အဝဲဒၣ်ပကဘၣ်ဒုးဖျိးဝဲဒၣ် အာဏာရှင် ခဲလၢာ်ခဲဆ့ဝံၤမး ပကလဲၤဆီတလဲဝဲဒၣ် အာဏာရှင်သ့ၣ်တဖၣ်န့ၣ် အဝဲဒၣ် တၢ်တီခိၣ်ရိၣ်မဲတၢ်ပၢတၢ်ပြးမ့ၢ်နီၤ. ဒီးယမ့ၢ်က့ၤကွၢ်ကဒါမ့ၢ်ယခိၣ်ယနၢ်တဒူၣ်အံၤမၤတၢ်ပၢၢ်ဆၢယံာ်ခီဘျီဒုန့ၣ် သ့ၣ်ညါထီၣ်က့ၤတၢ်ပၢၢ်ဆၢအဆံၣ်အဆၢအခါ, ဒီးသ့ၣ်ညါဝဲလီၤတံၢ်လၢလၢ ပမ့ၢ်ဒုးနာ်က့ ပမ့ၢ်မၤနာ်က့ တန့ၢ်လၢၤဘၣ် သ့ၣ်ညါဝဲလီၤတံၢ်လီၤဆဲးအဃိသတးန့ၣ်ဒီး မၤဝဲဒၣ်ပျီလဲၤပျီစါ စးကိးမံၤလ့ အတၢ်ဖံးတၢ်မၤယကဲလီၤခီအဒု တသ့ၣ်ညါဘၣ်. အလီၤဂာ်ဘၣ်ယၤလၢသ့ၣ်ညါဝဲလံတက့ၢ်လၢ စဲးမၤအိၣ်က့ၤဝဲဒၣ်တၢ်ပၢၢ်ဆၢလီၤမ့ၢ်နီၤ. အဘၣ်လဲၣ်န့ၣ် ပမ့ၢ်ဘၣ်တဲကဒါခဲခဲအံၤန့ၣ် ပပာ်တ့ၢ်ဆိမ့ၢ်အီၤလဲၣ်လၢတၢ်ချၢကဆိ မ့ၢ်အီၤလဲၣ်ဒ်ပသ့ၣ်ညါပာ်လံမၤသံမၤဝီပပှၤကလုာ် ဆီၣ်တံၢ်မၤနၢၤဝဲဒၣ် ကလုာ်ဒူၣ်ခဲလၢာ်ခဲဆ့ ဒီးအဲၣ်ဒိးဒိၣ်စိဝဲဒၣ်ဒ်သိးဒီး ဗမာလူမျိုးကြီးဝါဒစိတ်ဓာတ် လၢအီၣ်ဆၣ်အခ့ မ့ၢ်နီၤ, တုၤလီၤလၢခ့ညိၣ်ခ့နိၣ်န့ၣ်ဝ့ခဲလၢာ်ခဲဆ့န့ၣ် ပှၤသ့ၣ်တဖၣ်န့ၣ် လၢပဝဲဒၣ်ကလုာ်ဒူၣ်ဖိသ့ၣ်တဖၣ်အဖီခိၣ်န့ၣ် တဂ့ၤနီတဘျီဘျီဘၣ်. အဃိန့ၣ် ဖဲမဟါကယထံၣ်ဝဲဒၣ်လၢလၢအဝဲသ့ၣ်မၤတၢ်တီတၢ်တြၢ်ကီၢ်သူလ့ၤ Federal Democracy unit န unit န့ၣ် အဝဲဒၣ် Federal Democracy န့ၣ် တလိၣ်တဲတဂ့ၤ unit မးဖးတံၢ်ဝဲဒၣ်တန့ၢ်ဒံးဘၣ်. လၢ unit မးဖးတံၢ်ဝဲဒၣ်တန့ၢ်ဒံးဘၣ်န့ၣ် အဝဲသ့ၣ် ဟးလူၤမၤအိၣ်မဲာ်လၢကမျၢၢ်ထံဖိကီၢ်ဖိမဲာ်ညါ လံၣ်ဘှဲၣ်မဲာ် လံၣ်ဘျီၣ်မဲာ် လံၣ်ပၢၢ်သံးမဲာ်တီတီလီၤ. နမ့ၢ်က့ၤကွၢ်ကဒါလၢလၢ PLA အီၤဒီးအဝဲကဲဝဲဒၣ်ပယီၤ PDF ဖိ တဖုလၢလၢခးကဒါမ့ၢ်အီၤလဲၣ်, NUG အီၤဒီး PDF ဖိတဖုလၢလၢအက့ၤခးကဒါမ့ၢ်အီၤလဲၣ်, အဝဲဒၣ် BNRA အီၤဒီး အဝဲက့ၤကဲအဝဲလၢ အဝဲခးကဒါမ့ၢ်အီၤလဲၣ်, လၢန့ၣ်အဖီခိၣ်န့ၣ်န့ၣ် မဟာမိတ်ပူးပေါင်း PDF လၢလၢ အကစၢ်ဒၣ်ဝဲ အဝဲ အဖွဲ့အစည်း အမံၤန့ၣ်အိၣ်ဒံးဒီဒူၣ်ဒံးလၢပတ အဝဲဒၣ် ပတသ့ၣ်ညါဘၣ်န့ၣ်မ့ၢ်နီၤ, မဟာမိတ်ပူးပေါင်းန့ၣ်အိၣ်ဒံးဒီဒူၣ်ဒံး. အန့ၣ်န့ၣ် ပမ့ၢ်ဘၣ်က့ၤကွၢ်ကဒါက့ၤန့ၣ် ပဝဲဒၣ် KNU ခိၣ်နၢ်န့ၣ် တဲဝဲဒၣ်လၢပကလဲၤလၢကီၢ်ပယီၤကီၢ်စၢဖှိၣ်, နကလဲၤလၢကီၢ်ပယီၤကီၢ်စၢဖှိၣ်ကလဲၣ်, ပှၤကညီတဖုလၢတဲလၢကမၤလီၤပှီၢ်န့ၢ်နၤ အာဏာရှင်စနစ် တဒူၣ်န့ၣ်န့ၣ် အက့ၤခးလီၤကဒါသးကဒဲကဒဲ, ဝံၤဘျီဒုန့ၣ်န့ၣ် က့ၤမၤသံမၤဝီက့ၤ စခါန့ၣ် တလဲၤသ့လၢပယီၤစခါ လဲၤသ့ကဒါလၢလၢ ပှၤဖီၣ်စုကဝဲၤဖိသ့ၣ်တဖၣ်န့ၣ် အစခါကဒဲကဒဲ. ခဲခဲအံၤန့ၣ် NUG ဟးလူၤ အဝဲဒၣ်ဟးလူၤဖမ်းဆီးပှၤညီနီၤ လၢ တရားမဝင်ဖမ်းဆီးမှု တရားမဝင်စွပ်စွဲမှု မ့ၢ်ဘျီဒုန့ၣ် PLA သ့ၣ်တဖၣ်န့ၣ်န့ၣ် အဝဲသ့ၣ်တဲလၢပယီၤတလၢ် ဒီးပယီၤအချင်းချင်းလၢလၢခးကဒါမ့ၢ်အီၤလဲၣ်တဒူၣ်န့ၣ်န့ၣ် ခဲခဲအံၤန့ၣ် ပထံၣ်ဘၣ်လၢလၢ သူတို့အချင်းချင်းတောင်မှ တလၢ် ဒီအဖွဲ့အစည်းအတလၢ် ဟိုအဖွဲ့အစည်းအတလၢ် က့ၤစွပ်စွဲလီၤကဒါသး ကဒဲကဒဲန့ၣ် အဝဲသ့ၣ်န့ၣ် အကလဲၤမၤထီၣ် Federal ပြည်ထောင်စု ကီၢ်ပယီၤကီၢ်စၢဖှိၣ်တခါန့ၣ် အကလဲၤမၤဝဲဒၣ်ဖဲလဲၣ်. တၢ်လၢကီၢ်စၢဖှိၣ်န့ၣ် ပယီၤကလုာ်ဒူၣ်ကဘၣ်တူၢ်လိာ်နၤ, ချင်း ကချင် ကီၢ်ကလုာ်ဒူၣ်ခဲလၢာ်ခဲဆ့ကဘၣ်တူၢ်လိာ်နၤ, ဒီးအာဏာရှင်မ့ၢ်လီၤပှီၢ်မး သုတဲလၢအာဏာရှင်လီၤပှီၢ်မး သုကလဲၤမၤထီၣ်တမ့ၢ်ဧါ. ခဲခဲအံၤ အာဏာရှင်မးတလီၤပှီၢ်နီတစဲးဒံးဘၣ်, တဘူးထီၣ်ဘူးလီၤလၢာ်ဝဲဒၣ်တၢ်နီတမံၤမံၤဒံးဘၣ်. နသုကဒဲကဒဲက့ၤအ့ၣ်လိာ်သး က့ၤမၤဒၢၣ်လိာ်သး က့ၤမၤသံလိာ်သး, ပှၤကညီအီၤဒီးဒ်န့ၣ်လီၤ. ပှၤကညီနာ်က့အိၣ်သၢဖုလွံၢ်ဖုန့ၣ် တဖီၣ်လိာ်သးစုနီတဖုဖုဘၣ်. ဝံၤပယီၤဖိသ့ၣ်တဖၣ်န့ၣ်န့ၣ် လၢအခးဝဲဒၣ် PDF ဖိသ့ၣ်တဖၣ်န့ၣ်န့ၣ် PLA ခဲခဲအံၤန့ၣ် NUG NUG လဲၤဖမ်းဆီးဝဲဒၣ်လဲၤ အဝဲဒၣ်လဲၤဖီၣ်ဝဲဒၣ်အဝဲသ့ၣ်ဝံၤန့ၣ် သ့ဝဲဒၣ်လၢအစခါ သ့လၢကျိ သ့လၢဝၣ် သ့လၢမတၤဒု. အဃိသတးန့ၣ် သု Federal Democracy လၢသုတဲတခါန့ၣ်န့ၣ် ယဆိကမိၣ်န့ၣ် တစိၤလၢသုသးဝဲကဲထီၣ်သးတန့ၢ်ဘၣ်. လၢအကဲထီၣ်သးတန့ၢ်ဘၣ်အဖီခိၣ်န့ၣ် ပသ့ၣ်ညါဘၣ် ပျီပျီရှဲရှဲလၢသုလံၣ်ဝဲဒၣ်ကမျၢၢ်လီၤမ့ၢ်နီၤ. အကလဲၤကဲထီၣ်သးကဲလဲၣ်. ပှၤကညီလၢက့ၤခးကဒါပယီၤတဒူၣ်န့ၣ် ပယီၤသုးမီၤစိရိၤတဒူၣ်လၢကိးလီၤသးလၢပကမၤဝဲဒၣ် စစ်မှန်တဲ့ democracy, ဒီ federal democracy ကို ငါတို့ တိုင်းရင်းသားနဲ့ ဗမာ PDF တွေက ပြည်သူ့ကာကွယ်ရေးတွေက ပူးပေါင်းပြီးတော့ အဲ့ဒီအာဏာရှင်ကို တိုက်ထုတ်မယ်၊ တိုက်ထုတ်ပြီးတော့ အာဏာရှင်စနစ်ကို ကျဆုံးပြီးပြီဆိုရင် ငါတို့ federal democracy စစ်မှန်တဲ့ democracy ကို ငါတို့ ထူထောင်မယ်ဆိုပြီးတော့ နင်တို့ ပြောထားတာ ပြည်သူကို။ အခုချိန်မှာ 6 နှစ်ကျော်တော့မယ် ဘာမှမထူးခြားတဲ့အပြင်နော် နက့ၤကွၢ်ကဒါန့ၣ် ဒီအာဏာ သူတို့အာဏာရှင်တွေကလေ အမေရိကန်ဆိုရင် လက်နက်ကိုင်သမားတွေအကုန်လုံးက အာဏာယူနေကြတာပဲ နမ့ၢ်က့ၤကွၢ်ကဒါတထံၣ်န့ၣ် အတဂၤလၢပာ်ဒိၣ်သး တဂၤလၢပာ်ထီသးလီၤ. ခဲခဲအံၤန့ၣ် ပြန်ပြီးတော့ ပြန်တွေးမယ်ဆိုရင် KNU လည်း ဘယ်နယ်မြေမှလည်း ထိန်းချုပ်လို့မရတဲ့ အုပ်စုတစ်စု ပြီးတော့ NUG လည်း ဘာနယ်မြေမှလည်း ထိန်းချုပ်မရသေးဘူး။ ဒီ PDF တွေအကုန်လုံးလည်း အဲ့ဒီမြန်မာနိုင်ငံမှာ ငါတို့ထူထောင်လို့ရနေပါပြီ အဆင့်တောင်မှ နည်းနည်းလေးတောင်မှ မရောက်သေးတဲ့အဆင့်ပဲ။ အခုတောင်မှ သူတို့အချင်းချင်း ပြန်တိုက်နေကတည်းကနော် ပဝဲဒၣ်ပဝဲပှၤကညီခိၣ်နၢ်သ့ၣ်တဖၣ်န့ၣ် လဲၤ အဝဲဒၣ်က့ၤကြော်ငြာလီၤယၤလၢ ပကမၤ federal democracy ပကမၤမတၤဒု democracy နကသုကလဲၤမၤကဲလဲၣ်. အာဏာရှင်တလီၤပှီၢ်ဘၣ်အယဲၢ်ပူၤန့ၣ် နသုမး နသုတၢ်ပၢၢ်ဆၢမးလီၤပှီၢ်ကဒါခီဒီး ဒီးပှၤကညီလၢဟဲတဲသုလၢ အာဏာရှင်စနစ် ကျဆုံးအောင် ငါတို့တိုက်ထုတ်မယ်နဲ့ ဒီလူတွေတောင်မှ သူတို့အချင်းချင်း အာဏာပြန်လု ပြီးတော့ အချင်းချင်း သူတို့အချင်းချင်းပဲ ဒီလူကတလား ဟိုလူကတလား ဒီ organization ကတလားဆိုပြီးတော့ သူတို့ဘာသာသူတို့တွေ ပြန်ပြီးတော့ စွပ်စွဲ အဃိသတးန့ၣ် ယအဲၣ်ဒိးတဲမ့ၢ်နီၤ ပှၤကညီဖိသ့ၣ်တဖၣ်န့ၣ် အိးထီၣ်သုအိးထီၣ်နၢ် သုခိၣ်သုနၢ်န့ၣ် ကလဲၤမၤ federal တန့ၢ်ဘၣ်. လၢဘၣ်မနုၤအဃိသတးလဲၣ်န့ၣ် ပှၤကညီလၢဟဲခးလၢအဝဲသ့ၣ်တဒူၣ်န့ၣ်မးန့ၣ် တမ့ၢ်လၢပှၤဃူပှၤဖိးဘၣ်. ပှၤက့ၤဒုးလီၤကဒါသးခဲခဲအံၤ တနီၤနီၤန့ၣ် က့ၤလ့ဝ့ၤလၢမ့ၢ် online အိၣ်ဒီဒူၣ်လံ. အဘၣ်လဲၣ် စစ်ပျက်လၢတော်လှန်ရေး အဝဲသ့ၣ်မ့ၢ်က့ၤကွၢ်ကဒါန့ၣ် အိ ပပိာ်ဝဲခံတဖုအံၤနာ်က့ အာဏာရှင်လီၤ. မ့ၢ် online နာ်က့ အာဏာရှင်လီၤ. အဃိန့ၣ် ပက့ၤအိၣ်လၢန့ၣ်မးသၣ် တနီၤနီၤန့ၣ် ဆိကမိၣ်ဝဲဒၣ်ယကဲကဲန့ၣ်န့ၣ် က့ၤလ့ဝ့ၤဒီဒူၣ် ဒီးတကးဒံးဘၣ်န့ၣ် အဝဲသ့ၣ်ဟးလူၤမၤဒၢၣ်မၤလီၤ ဟးဖမ်းဆီးလိာ်သးန့ၣ် ပမ့ၢ်ဘၣ်တဲန့ၣ် အဝဲဒၣ် ပကတဲကဲကဲလဲၣ် တၢ်ပၢၢ်ဆၢဝဲအံၤန့ၣ် ဒီနွေဦးတော်လှန်ရေးတွေက သူတို့ပြောပြောနေတဲ့ နွေဦးတော်လှန်ရေး ဘာတွေညာတွေ ပြီးဆုံးသွားတာ ကြာပြီနော် ကြာပြီ။ အဝံၤလၢာ်လံ တၢ်ပၢၢ်ဆၢန့ၣ် အိၣ်တ့ၢ်က့ၤလၢအဝဲသ့ၣ် ဟးကိးပသူအီၣ်က့ၤအလူၤငွေ ဟးကိးတဲကြီက့ၤတၢ်လီၤ. ဒီးနမ့ၢ်အဲၣ်ဒိးကွၢ်ကဒါက့ၤန့ၣ် ပှၤသ့ၣ်တဖၣ်န့ၣ်န့ၣ်မးန့ၣ် က့ၤခးလီၤကဒါသး မၤသံမၤဝီလိာ်သး က့ၤစိာ်စွဲလီၤကဒါကစၢ်သးန့ၣ် နသုက့ၤဆိကမိၣ်ဘၣ်စၢ်ပှၤကညီဖိ နသုကလဲၤလၢ federal democracy န့ၣ် သုကဘၣ်အိၣ်ခိးလၢပှၤတဒူၣ်န့ၣ် က့ၤညံးလိာ်သးန့ၣ်ဒီး က့ၤအိၣ်ဃူအိၣ်ဖိးဒီး ဝံၤမး ဝဲဒၣ်ပှၤန့ၣ် ဖဲအဘၢၣ်စၢၤန့ၣ် ပကဘၣ်တူၢ်ဒံးမ့ၢ်အီၤလဲၣ် တၢ်စၢၤပိ တၢ်စၢၤသံပပှၤကလုာ် ပပှၤသုးမုၢ်သံၣ်ဘိသ့ၣ်တဖၣ်န့ၣ် ကဘၣ်သံဒံးဖဲအဘၢၣ်စၢၤ ဖဲလၢအဝဲသ့ၣ်ကမၤဃူမၤဖိးသးအဘၢၣ်စၢၤဒံး မ့မ့ၢ်ဒ်န့ၣ်ခီဒ်န့ၣ် မၤဃူမၤဖိးသးကန့ၢ်ဧါ မ့ၢ်တန့ၢ်ဘၣ်မး မ့ၢ်တန့ၢ်ဘၣ်န့ၣ် တၢ်လၢပမၤသ့ၣ်တဖၣ်န့ၣ် ဝဲလဲၤကလီကလီလံဒံးဧါ တၢ်ဆၢကတီၢ်လၢာ်ကလီကလီလီၤ. အဃိန့ၣ် ယအဲၣ်ဒိးလၢ တဲဝဲဒၣ်ကမျၢၢ်သ့ၣ်တဖၣ်န့ၣ်န့ၣ် လိၣ်လိၣ်လၢပခးဆိကမိၣ်လၢ ကီၢ်ပယီၤဒီတဘ့ၣ်တၢ်မုာ်တၢ်ခုၣ်န့ၣ်မး ပက့ၤဆိကမိၣ်ဖဲလၢပဝဲဒၣ်ပဝဲပှၤကညီဖိ ဟီၣ်ကဝီၤန့ၣ် ပက့ၤညံးလိာ်သး ပက့ၤမၤဃူမၤဖိးလိာ်သး မ့ၢ်ဝံၤ ပကဟဲဒုးဖျိးသကိး ပယီၤသုးမီၤစိရိၤလၢပကစၢ်ဟီၣ်ကဝီၤပူၤ ပကစၢ်ဟီၣ်ကဝီၤ ပကစၢ်ပၢ ပကစၢ်လဲၤ ပကစၢ်ထူထောင်ဒီး ပကစၢ်ဖန်တီးန့ၣ် အကဂ့ၤနမးန့ၣ်လၢပကဘၣ်ဟးအိၣ်ခိးဒံး ပှၤတဂၤအံၤအတၢ်ဖံးတၢ်မၤ ပှၤတဒူၣ်န့ၣ်အတၢ်ဖံးတၢ်မၤ ပှၤတဒူၣ်န့ၣ်ကဘၣ်တဲပှၤကဘၣ်မၤကဲကဲအံၤ ပှၤတဒူၣ်န့ၣ်ကဘၣ် စီမံကိန်းန့ၢ်ပှၤကဲကဲအံၤမး ပဘၣ်ပိာ်ပှၤခံအလီၢ်တအိၣ်ဘၣ်. ပလီၢ်ခီပပှၤကလုာ်ပူၤဖျဲးထီၣ်န့ၣ် ပတဘၣ်လိၣ်စ့ၢ်ဝံၤစါပှၤအဂၤဘၣ်. မၤဆိဖဲပကစၢ်ဟီၣ်ကဝီၤပူၤအံၤ နကလဲၤအိၣ်ခိးလၢပယီၤကဒဲကဒဲခးလိာ်သး ဖီၣ်စုကဝဲၤကဒဲကဒဲက့ၤဖီၣ်လီၤကဒါသးဒုး ကွၢ်လၢသုထူထောင် federal democracy ကဲလီၤ. ထူထောင်ကီ သုဒ့သုထူထောင် ဒ်ဒ့ယံာ်ထီၣ် နပှၤသုးဖိဒ့သံအါထီၣ် နဘၣ်ထၢဆူၣ်အါထီၣ်သုးဒ့ ယံာ်ယံာ်လၢနကဘၣ်လဲၤထၢက့ၤလၢအမိၢ်ဖၢပူၤလဲၣ် ယကွၢ်. အဃိန့ၣ် မၤဖဲသုကစၢ်ဟီၣ်ကဝီၤအပူၤန့ၣ် ဘၣ်သုပှၤကလုာ်မးသုမၤဃူမၤဖိးမ့ၢ်တန့ၢ်ဘၣ်န့ၣ် ကလုာ်အဂၤန့ၣ် သုဆိကမိၣ်တဂ့ၤ. လၢကလုာ်ခဲလၢာ်အကျါန့ၣ် သုကဲပှၤကညီဖိန့ၣ် သုအညၣ်န့ၣ် အညၣ်ကတၢၢ်လီၤ. သုလူၤပှၤညီတချုးဘၣ်. သုလူၤပှၤညီတချုးနီတမံၤမံၤဘၣ်. သုဖျါပၠးအီၤဒုန့ၣ် ကဲသိးဒီးလၢ ခိၣ်နၢ်တဂၤဂၤမ့ၢ်တဲလီၤတၢ်ဒ်အီၤန့ၣ် ဘၣ်က့ၤထီၣ်ကဒါကၠိလၢ public speaking တပျၢ်ဒီး မ့တမ့ၢ်ဘၣ်ဟးတဲကြီတၢ် နလဲၤကွၢ် comment ဒ်ခိၣ်နၢ်တဂၤဖးဒိၣ်ဖးထီဝဲလဲၣ် ကလုာ်ဂၤဟဲ comment ထံၣ်န့ၣ်မးပာ်ပာ်ပာ် နက့ၤဆိကမိၣ်မးတဘူၣ်ဘၣ်. အဃိန့ၣ် ယအဲၣ်ဒိးတဲဒၣ်ဒီပုၢ်ဝဲၢ်သ့ၣ်တဖၣ်န့ၣ်န့ၣ် သုခိၣ်သုနၢ်ကလဲၤလၢ federal democracy န့ၣ် မ့ၢ်သုကတုၤဒံးတဃၣ်ညါအံၤန့ၣ် က့ၤပဲာ်ထံနီၤဖးကဒါသုကစၢ်န့ၣ်